ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် တၢ်စုၣ်အသဝီ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. 11 သီ, လါ July, 2009 အနံၣ်န့ၣ်လီၤ. လၢဂီၤခီအဆၢကတီၢ် ပကိမြို့နယ် ဖဲတယံၤတဘိဒီး ဟင်းတခီအသဝီန့ၣ် အိၣ်ဝဲဒၣ်ဒီးသဝီအမံၤလၢ တၢ်စုၣ်အသဝီတဖျၢၣ်န့ၣ်လီၤ. ပဖါတံၢ်တဂၤအံၤန့ၣ် မ့ၢ်ဝဲဒၣ်ပတံၢ်အဆံးကတၢၢ်, ပတံၢ်တဂၤအံၤ မ့ၢ်တံၢ်ဒါယၤဒီးနီၤ, တံၢ်သဒါကတၢၢ်တဂၤအံၤ အမံၤလၢတံၢ်မြသွ့. တံၢ်မြသွ့တဂၤ အသးသမူဟးထီၣ်ဝဲဒၣ်လံနီၤ. ဒီးအခါအံၤန့ၣ် ခီဖျိလၢပှၤကွဲမုာ်ပှၤအလံာ်ပရၢဟဲတုၤမ့ၢ်နီၤ, တၢ်သံအမိၢ်အလံာ်တၢ်ကွဲမုာ် ဟဲတုၤဝဲဒၣ်အဃိသတးဒီးနီၤ, ပကဘၣ်လဲၤလၢတၢ်စုၣ်အသဝီ လၢပတံၢ်ဒါအတၢ်သံတဘျီညါအံၤန့ၣ်လီၤ. ပကလဲၤတၢ်တဘျီညါအံၤန့ၣ် ပကလဲၤဒိးဝဲဒၣ် ပကၠီဒိၣ်တဂၤအကါန့ၣ်လီၤ. ပစးထီၣ်ဟးထီၣ်ဝဲဒၣ်ဒီးကါန့ၣ်နီၤ, မ့ၢ်ဘၣ်တဲဒုး ပတုၤဃီၤဝဲဒၣ်လၢပကိ ဆယ်မိုင် မ့ၢ်နီၤ, အမိုင် 10, အမိုင် 10 အကျဲက့ၣ်နၢၣ် ဖဲန့ၣ်နီၤ, ပကါတခိၣ်အံၤ ပက့ၣ်လီၤဝဲဒၣ်လၢ ပကိအမိုင် 10, အမိုင် 10 အကျဲက့ၣ်နၢၣ်တကပၤန့ၣ်လီၤ. ဖဲလၢပက့ၣ်လီၤဝဲဒၣ်ပကါတခိၣ်အံၤအဆၢကတီၢ်န့ၣ် လၢတၢ်တပာ်သူၣ်ပာ်သးအပူၤ ပကါတခိၣ်အံၤ အမ့ၣ်အူဟဲဖျါထီၣ်သး ဒီးအလၢန့ၣ်နီၤ ဟဲသီၣ်ထီၣ်ဝဲဒၣ်န့ၣ်လီၤ. ခီပညီန့ၣ် အပျးထီၣ်ဝဲဒၣ်န့ၣ် battery တမၤတၢ်မၤလၢၤဘၣ်ယါဒီးနီၤ, ကါတခိၣ်အံၤ အ battery ကပီၤထီၣ်မျးမျးမျးလီၤဒုန့ၣ် ကဘၣ်မ့ၢ်တခါခါလံ တၢ်အံၤဒုး, တၢ်အံၤဘၣ်ဒီး battery charging ဟးဂီၤဟီဧါသၢယါဒီးနီၤ. ဖဲန့ၣ် ယကၠီဒိၣ်တဂၤ နီၢ်နုာ်လီၤဝဲဒၣ်အကါလၢ သခိးတထူၣ်အခီၣ်ထံးဒီး အိၣ်ပတုာ်ဝဲဒၣ်အကါဖဲသခိးတထူၣ်အံၤအခီၣ်ထံးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပိာ်မုၣ်ဖိတဂၤ, ပိာ်မုၣ်ဖိတဂၤအံၤကဘၣ်မ့ၢ် ဝန်ထမ်း မ့ၢ်နီၤ, တၢ်လၢ ဝန်ထမ်း န့ၣ် ကဲဒၣ် ပှၤမၤတၢ်မၤလၢပဒိၣ်အတၢ်ဖံးတၢ်မၤသ့ၣ်န့ၣ် ပှၤကိးဝဲဒၣ်လၢ ဝန်ထမ်း ယါဒီးနီၤ. သနာ်က့သ့ၣ်န့ၣ် ပိာ်မုၣ်ဖိတဂၤအကဲ ဝန်ထမ်း နၤအံၤသ့ၣ်န့ၣ်နီၤ, အတၢ်မၤန့ၣ်ဘၣ်ဃးဒီးဘၣ်အိၣ်ခိးဝဲဒၣ်ဟံၣ်ကရၢၢ်န့ၣ်လီၤ. ဟံၣ်ကရၢၢ်နၤအံၤသ့ၣ်န့ၣ် ကဘၣ်မ့ၢ်ပှၤ မၤတၢ်မၤလၢရူလၢတ့အဟံၣ်ကရၢၢ်သ့ၣ်မနုၤသ့ၣ်လီၤယါဒီး ပိာ်မုၣ်ဖိတဂၤအံၤ ဟဲထီၣ်စံၣ်လၢပအိၣ်ဘျီဒုန့ၣ် တဲဝဲဒၣ်ပှၤလၢ အတံၤသ့ၣ် ကၠီသ့ၣ်, ဘၣ်ဒီးနသုကလဲၤ တံၤမြသွ့ အတၢ်သံအမိၢ်ဟီဧါသၢ. နီၢ်မၢ်ဝ့မးန့ၣ် အမၢလီၤပာ်စၢၤယၤလၢ ကါမ့ၢ်ဟဲတုၤတခိၣ်ခိၣ်န့ၣ် မုၢ်ဂၤမၢ်ဝ့မးန့ၣ် တဲဒၣ်မၢအိၣ်ပတုာ်ဖဲအံၤလီၤ. ဘျီဒုန့ၣ် ပကဘၣ်ဆဲးလဲၤက့ၤဒီးခီၣ်မး, ကါဒုလဲၤတန့ၢ်လၢၤဘၣ်အဃိသတးန့ၣ် အီ, မ့ၢ်ဧါဖိဒိၣ်မုၣ်, တၢ်ဘျုးလီၤ. အတံၤသ့ၣ်ကါနၤဂ့ၤသ့ၣ်န့ၣ် ဟဲနုာ်လီၤဖဲအံၤတထံၣ်ဃီန့ၣ် မ့ၢ်ဘၣ်မနုၤလဲၣ်တဲတဘၣ်ဘၣ်. ကါအလၢသီၣ်ထီၣ်ဘျီဒုန့ၣ် အ battery ဟဲကပီၤထီၣ်ဘျီဒု ပနိထီၣ်စဲးအီၤဒီးတန့ၢ်လၢၤက့ၢ်ဘၣ်, ပကဘၣ်ပာ်တ့ၢ်ဖဲအံၤက့ၢ်လီၤ. အီ, မ့ၢ်တံၤ, တဘၣ်လိၣ်ကိၢ်တၢ်နီတမံၤဘၣ်, တဘၣ်ဘၣ်ယိၣ်တၢ်နီတမံၤတဂ့ၤနီၤ, နပာ်တီၢ်ကါဖဲအံၤန့ၣ် တဘၣ်နီတမံၤဘၣ်, ပအိၣ်ဖဲဖဲအံၤလီၤ. အီ, အၢယၤဒီး, တၢ်ဘျုးလီၤနီၤ ဖိဒိၣ်မုၣ်နီၤ. အကၠီဒိၣ်တံၤအီၤသၢန့ၣ် အဝဲဘၣ်ယိၣ်ဝဲဒၣ်ကါတခိၣ်အံၤ, ဘၣ်ယိၣ်ဝဲဒၣ်ဟီဒုန့ၣ် အမ့ၢ်ဟးက့ၤန့ၣ် မ့ၢ်အနိထီၣ်စဲးကန့ၢ်က့ၤဧါယၤဒီးနီၤ. အဃိသတးဒီးမ့မ့ၢ်လၢယၤဟီဒုန့ၣ် တမ့ၢ်ဘၣ်ကၠီဒိၣ်, နတဘၣ်လိၣ်ကိၢ်ဘၣ်, နပာ်အိၣ်ဘှံးအီၤမ့ၢ်ဝံၤဘျီဒုန့ၣ် အဂ့ၤထီၣ်ကဒါအံၤလီၤ. ယဆိကမိၣ်န့ၣ် ကဘၣ်မ့ၢ် အဒိုင်လမိၢ်ကိၢ်သွးတလၢလီၤ. အါ, ကါဒိုင်လမိၢ်န့ၣ် ယဆီတလဲပာ်အသီလီၤဒီး န့ၣ်တသီခံသီဒံးလီၤ. ယဆိကမိၣ်ဘၣ်ဃးလၢ charging battery တနၢၤဘၣ်ဒီး ကဘၣ်ဃးဒီး dynamo လီၤနၤ. ယတဲန့ၣ်တမ့ၢ်တၢ်နီတမံၤဘၣ်, လၢပဟးက့ၤတကပၤန့ၣ် ပနိထီၣ်စဲးမ့ၢ်တန့ၢ်ဘၣ်န့ၣ် ကကွၢ်ကးန့ၢ်ပှၤ. ဟဲဟီ ကၠီဒိၣ်, နပာ်တီၢ်ဘၣ်နီတနံၤတနၤန့ၣ် ခဲအံၤကီးန့ၣ် အဂ့ၤထီၣ်က့ၤလီၤ. အမ့ၢ်ခုၣ်လီၤန့ၣ် အဂ့ၤထီၣ်က့ၤလီၤ ကၠီဒိၣ်. တၢ်လၢကါ auto ကါအပတီၢ်ထီသ့ၣ်တဖၣ်အံၤန့ၣ် ညီနုၢ်အကဲထီၣ်သးကကါအံၤလီၤ. တဘျီတခီၣ်န့ၣ်မ့ၢ် IC ပျးတၢ်ကမၣ်ဟီဧါ, မ့ၢ်အလၢဟဲဖျါထီၣ်ဒီးလံ လၢန့ၣ်တခါလၢအံၤတခါ. ကါသ့ၣ်တဖၣ်အံၤအတကျၢၤဒ်သိးကါ manual အကါဘၣ်မ့ၢ်နီၤ. ကါအိၣ်ဒီး gear ဘၣ် ဘၣ်ထိထီၣ်ဝဲဒၣ်အလီၢ်ခံမဲာ်ညါဒူၣ်န့ၣ်မ့ၢ်နီၤ. ကါခါအံၤဟီဒုန့ၣ် ကါ auto ဝဲ ကဲထီၣ်သးသ့လီၤ. ပပာ်ပတုာ်ပကါဖဲ သခိးတထိၣ်အံၤအဖီလာ်လၢ ပှၤဟံၣ်ကရၢၢ်ဖးဒိၣ်တဖျၢၣ်အံၤအမဲာ်ညါဘျီဒုန့ၣ် ပဘၣ်စးထီၣ်ဟးဝဲဒၣ်ဒီးခီၣ်န့ၣ်လီၤ. ပထလၢထီၣ်ဝဲဒၣ်စဲးမံၤအလူၢ်, ဖဲလၢထလၢထီၣ်စဲးမံၤအလူၢ်တထံၣ်ဃီန့ၣ် ပတိဝဲဒၣ်ဒီးအတံၤသရိာ်အစဲးဘျီဒုဒီး ဖဲဖဲန့ၣ်နီၤ ကစၢၢ်လီၤတထံၣ်န့ၣ် နကဘၣ်လီၤကစၢၢ်လီၤ. ပှၤကစၢၢ်တဖျၢၣ်အံၤဒုးဖးဘံညါနၤ, ဘံညါဘံမုာ်နီၢ်နၤ, နကလဲၤနီၣ်တကါကဘူၣ်ဝဲလဲၣ်. ကျဲန့ၣ်မ့ၢ်ဝဲဒၣ်ဟီၣ်ခိၣ်ဂီၤအကျဲ, ဘၣ်ပၠးလၢတၢ်စူၤလါကကါအံၤန့ၣ်နီၤ ခီဖျိလၢထံယွၤလီၤမူခိၣ်စူၤအဃိသတးန့ၣ် ကျဲသ့ၣ်တဖၣ်အံၤလီၤဖျိညါလၢန့ၣ်တဆူလၢအံၤတဆူဘျီဒုန့ၣ် အိၣ်ဝဲဒၣ်ထဲကပ့ၤလဲလဲလီၤနၤ. ကါန့ၣ်တဲတဂ့ၤ, ပှၤကညီမးန့ၣ် ဘၣ်ဟးထုး brake ပှၢ်တဃဲး. ဟီၣ်ခိၣ်ဂီၤအံၤန့ၣ် သုသ့ၣ်ညါလီၤတမ့ၢ်ဧါ. တၢ်မ့ၢ်စူၤဘျီဒုန့ၣ် ကပြၢကပြံးတထံၣ်န့ၣ် အလွဲၢ်ဒုးလီၤဂာ်ကၢ်သိးဒီး coffee အလွဲၢ်လီၤနၤဧၢ. မ့မ့ၢ်လၢကျဲအစ့ၣ်တကပၤ အထွဲတကပၤဟီဒုန့ၣ်နီၤ သ့ၣ်ပဒၢ ဝၣ်ပဒၢ တၢ်ဂံၢ်တၢ်မုၢ်တၢ်ဘိသ့ၣ်တဖၣ် ဒီးကၢ်သၣ်သ့ၣ်တဖၣ် မ့ၢ်ဘျီဒုန့ၣ်နီၤ ဒီးသီခါဒီး မ့ၢ်ဘျီဒုန့ၣ် ဒီးဖးခဲဒီးသ့ၣ်မနုၤသ့ၣ် ဟဲထီၣ်ဝဲဒၣ်လၢကျဲကပၤ ကျဲကပီၤကပၤ လၢသ့ၣ်ပဒၢ လၢတၢ်တဃာ်အကျါသ့ၣ်မနုၤသ့ၣ်မ့ၢ်နီၤ ဟဲပၢၢ်ထီၣ်ဝဲဒၣ်ညါ တၢ်ဒိးတၢ်လၣ်အမျိုးမျိုးမးလီၤနီၤ ဟဲဒိးထီၣ်ဖီထီၣ်ကယၢ်ပာ်န့ၣ်လီၤ. ခီဖျိလၢတၢ်စူၤခါတၢ်စူၤလါအဃိသတးဒီး လၢသဝီတကပၤ သဝီကျဲတကပၤကါအံၤဒုး လၢအစ့ၣ်တကပၤမ့ၢ်ဂ့ၤ အထွဲတကပၤမ့ၢ်ဂ့ၤ နကွၢ်လၢနမဲာ်ညါမ့ၢ်ဂ့ၤ နလီၢ်ခံမ့ၢ်ဂ့ၤန့ၣ် ဖျါဝဲဒၣ်သံကစဲးဒီး ဖျါလါဟ့ဝဲဒၣ်န့ၣ်လီၤ. ပဆဲးလဲၤတကုာ်ဘျီဒုန့ၣ်နီၤ တုၤလၢပလီၤကစၢၢ်ဝံၤဘျီဒုန့ၣ် လၢစုထွဲတကပၤဟီဒုန့ၣ် အိၣ်ဝဲဒၣ်ဒီး ကမါဖးလဲၢ်တဖျၢၣ်န့ၣ်လီၤ. ပဝဲဒၣ်ပဘၣ်လဲၤခီဝဲဒၣ်ဖဲကမါအခိၣ်ဒူန့ၣ်ယါဒီးနီၤ ပဟဲဒၣ်အံၤ တၢ်စူၤအလါ တၢ်စူၤအခါနၤအံၤသ့ၣ်န့ၣ် ခီဖျိလၢတနံၤညါအံၤ တၢ်တစူၤဘၣ်အဃိသတးန့ၣ် ဘၣ်တဲလၢကိၣ်ညၣ်ဖးဒိၣ်ညါ. တုၤလၢပလဲၤထလၢထီၣ်ဝဲဒၣ်ကမါအခိၣ်ဒူအံၤဘျီဒုန့ၣ် ပကဘၣ်လဲၤခီဂာ်ဒံးဝဲဒၣ် တိၤသ့ၣ်တဘိန့ၣ်လီၤ. လၢတိၤသ့ၣ်အထွဲတကပၤန့ၣ် နမ့ၢ်ကွၢ်ဃီၤလၢ နစုထွဲတကပၤန့ၣ် နကထံၣ်ဝဲဒၣ်ဒီးဃိၣ်တဖျၢၣ်န့ၣ်လီၤ. ဃိၣ်တဖျၢၣ်အံၤဘၣ်တၢ်တ့ထီၣ်ဃာ်အီၤ သဲၣ်ပဲာ်ဂ့ၤဝဲဒၣ်ဒိၣ်မး, အလွဲၢ်ဟီဒုန့ၣ်ဒီးထူအလွဲၢ်န့ၣ်လီၤ. ဖဲန့ၣ် ပဝဲဒၣ်ခံဂၤ ပဖှိၣ်ထီၣ်စုဘျီဒုန့ၣ် ပဘါကၠိဝဲဒၣ် ဃိၣ်ဖိထူလွဲၢ်တဖျၢၣ်အံၤန့ၣ်လီၤ. ယၤဒီး လၢယမဲာ်ချံပူၤန့ၣ် ယထံၣ်ဝဲဒၣ်ကမါဖးလဲၢ်ဖးကွါတဖျၢၣ်, ဘျီဒုန့ၣ် ဒီးတိၤသ့ၣ်တဘိ, မ့ၢ်ဘျီဒုန့ၣ် အိၣ်ပၠးဒီးဃိၣ်တဖျၢၣ်, နကွၢ်အီၤန့ၣ် လီၤဂာ်ကၢ်သိးဒီး ပကံ ကၢ်သိးဒီးတၢ်ဂီၤတဘ့ၣ်န့ၣ်လီၤ. ဂ့ၤဒိၣ်မးလီၤ. ဖဲန့ၣ်နီၤ မုၢ်ကိၢ်ထီၣ်တထံၣ်န့ၣ် တၢ်ကိၢ်တၢ်ဒုး တၢ်စူၤအခါတၢ်စူၤလါနၤအံၤသ့ၣ်န့ၣ် နကွၢ်ထီၣ်လၢမူခိၣ်ခီတကပၤန့ၣ် တၢ်အၢၣ်တအိၣ်နီတစဲးဘၣ်နၤ. မ့မ့ၢ်လၢပဝဲဒၣ်ဟီဒုန့ၣ် ပဟးတခီခီ ပဘၣ်ဟးပလဲၤကပ့ၤတခီခီဒီး ပဟးအိၣ်ဘှံးအိၣ်သါလၢ သ့ၣ်ထူၣ်ခီၣ်ထံး ဝၣ်ထူၣ်ခီၣ်ထံးသ့ၣ်တခီခီယၤဒီး ယံာ်ယံာ်လၢ ယၤဒီး ယပုၢ်ဒ့ခံဂၤ ပကပၢၤပြါထီၣ်ဟီနၤဧၢ, လၢတၢ်စူၤလါတၢ်စူၤခါယါအံၤ ဒီးတၢ်ကိၢ်လီၤပၠးပှံၤလံတက့ၢ်မးနီၤ, ဒီးတၢ်အၢၣ်အီၤဒီးတအိၣ်ပၠးနီတလိၣ်ဘၣ်. မၤဒ်လဲၣ်, တၢ်အံၤ မ့ၢ်ဘူးထီၣ်ကတုၤလံဧါ, မ့ၢ်တတုၤဒံးဘၣ်ဟီဧါ, မ့ၢ်ဘၢၣ်စၢၤအိၣ်ဒံးထဲလဲၣ်ဟီဒီး တယာ်တဘၣ်ယံၤဘၣ်နၤ. တဲဝဲဒၣ် စဲးမံၤကိဒီး တၢ်စုၣ် အလူၢ်န့ၣ်န့ၣ်နီၤ, နီၢ်ကီၢ်ကၠီဒုး အဝဲသ့ၣ်ကိးဝဲဒၣ်လၢအစ့ၣ်ကိမ့ၢ်နီၤ, တၢ်သးယကိး ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကနၢ်ပၢၢ်အဂီၢ်န့ၣ် ယကိးန့ၢ်က့ၤလၢ အဝဲဒၣ်တၢ်စုၣ်အလူၢ်ယၤဒီး တၢ်လၢအစ့ၣ်န့ၣ် တၢ်စုၣ်တၢ်ပျၢ်မ့ၢ်နီၤ, မ့မ့ၢ်ကိဟီဒုန့ၣ် အလူၢ်အဃိသတးန့ၣ် ကိးက့ၤလၢတၢ်စုၣ်အလူၢ်ယၤဒီးနီၤ, တၢ်စုၣ်အလူၢ်ဒီး ဆယ်မိုင်ကုန်း န့ၣ်န့ၣ် အဘၢၣ်စၢၤအိၣ်ဝဲဒၣ် 3 မိုင် ကျဲတဘျၢၣ်ဘၣ်, နဟးထီၣ်ဟးလီၤဒီးတမုာ်အါဘၣ်, နယီၢ်လီၤနခီၣ်တထံၣ် နဘၣ်ထုးထီၣ်ဂ့ၤနခီၣ်တထံၣ်န့ၣ် ဖဲန့ၣ်အဝဲယံာ် 2 စဲးကၣ် 3 စဲးကၣ်လံမ့ၢ်နီၤ, နကခါထီၣ်နခီၣ်တခါန့ၣ် ဟီၣ်ခိၣ်ဘၢတၢ်ပၠးလၢနခီၣ်လိၤန့ၣ် နဘၣ်တဆ့လီၤပၠးကဒါအံၤန့ၣ် အဝဲယံာ်ဒီးဖဲန့ၣ် 1 စဲးကၣ် 2 စဲးကၣ်လံမ့ၢ်နီၤ, နကခါထီၣ်နခီၣ်တခါတခါန့ၣ် တမ့ၢ်တၢ်ညီဘၣ်, ကပ့ၤညါန့ၣ်လီၤဘျၢၣ်ညါနီၤ, လၢလီၤကစၢၢ်တပၤဒီး နဘၣ်ထုးဘရံးပှၤတဃဲး, လၢထီၣ်တကပၤဒီး နဘၣ်ယိၣ်လၢနကလီၤတဖိးကဒါအံၤဒီး ပဟဲဝဲဒၣ်ကျဲအံၤန့ၣ် ပဟးတပှၢ်ကတၢၢ် အိၣ်ဒီးလၢကတုၤလၢ တၢ်စုၣ်အလူၢ်န့ၣ်န့ၣ် ယံာ်ဝဲဒၣ် တနၣ်ရံၣ်ကျဲညါနၤ, တနၣ်ရံၣ်ကျဲန့ၣ်မးန့ၣ် ပဘၣ်ဟးညါန့ၣ် ပှၤတဃဲးမးလီၤမ့ၢ်နီၤ, ပမ့ၢ်ဟးပၠးဘှၢဘှၢ မ့ၢ်ပာ်ပၠးဒီးပှၤပိာ်မုၣ်တဂၤ ဟးထီၣ်ပၠး ကအံၣ်ကအိးကိးပသူကိးပတီၤပၠးဒီး ကဘၣ်လၢ 3 နၣ်ရံၣ် 4 နၣ်ရံၣ်ကျဲညါဘၣ်ဒီး ပတုၤလၢတၢ်စုၣ်အလူၢ်သဝီလံနာ်က့ၤသ့ၣ်န့ၣ် ပဖါတံၢ်ဟံၣ်တဖျၢၣ်အံၤန့ၣ် အိၣ်ဝဲဒၣ်လၢသဝီခံလီၤသဝီနၢၣ်ထံးတကပၤအဃိသတးဒီး ပဘၣ်ဟးဒံးဝဲဒၣ်ခီၣ်တခီနၣ်ရံၣ်ဒံးနၤဧၢ. တုၤလၢပလဲၤတုၤလၢ အတံၤမၠၣ်သွ့အဟံၣ်ကရၢၢ်အမဲာ်ညါဘျီဒုန့ၣ် အတံၤမၠၣ်သွ့အဒံၣ်အဖိအဘိးတံၢ်ဆွေမျိုးအဖိအမါသ့ၣ်တဖၣ်န့ၣ် ဟဲထီၣ်လၢဟံၣ်ကရၢၢ်ချၢဒီး ဟဲထီၣ်အိၣ်ခိးသဂၢၢ်လီၤပခိၣ်န့ၣ်လီၤ. တၢ်ဆၢကတီၢ်န့ၣ် ဘၣ်ဝဲဒၣ်လၢ 11 နၣ်ရံၣ်လံအဃိသတးဒီး အဝဲသ့ၣ်သ့က့ၤဝဲဒၣ်မၢတၢ်ဒီး ဃဲၣ်လီၤဝဲဒၣ်အီၣ်လၣ်တၢ်အီခၣ်သ့ၣ်တဖၣ်လံ. ယဆိကမိၣ်န့ၣ် ပှၤတမှံၤလၢအဘူးသ့ၣ်တဖၣ်အံၤ က့ၤလၢာ်လံ, အိၣ်တီၢ်အံၤပှၤတမှံၤလၢ အဘိးတံၢ်ဆွေမျိုးသ့ၣ်တဖၣ်န့ၣ်လီၤဧါသၢ. အဝဲသ့ၣ်တူၢ်လိာ်ဒုးအီၣ်မ့ၤဒုးအီထံဒံးလၢဟံၣ်ပူၤဒံးန့ၣ်လီၤ. အဝဲသ့ၣ်ကွဲထီၣ်ဝဲလၢဟံၣ်ပူၤဘျီဒုန့ၣ် ဟ့ၣ်လီၤဝဲတၢ်လီၢ်တၢ်ကျဲလၢဟံၣ်မဲာ်ညါသၣ်လၣ်ပူၤဘျီဒုဒီး အဝဲသ့ၣ်ရဲၣ်လီၤကျဲၤလီၤဝဲဒၣ် ဒ်သိးဒီးကဒုးအီၣ်ဝဲမ့ၤန့ၣ်လီၤ. ခီဖျိလၢပလီၤဘှံးလီၤတီၤအဃိသတးန့ၣ် ပအီၣ်မ့ၤတၢခံသၢမးန့ၣ် အီၣ်မ့ၤတကဲဘၣ်နၤ, တဘၣ်သးအီၣ်မ့ၤက့ဘၣ်. ဖဲန့ၣ် ပအီၣ်ဃိးထံချီတခီခီဒီး အီၣ်ထီၣ်ပၠးဒီးနီၢ်ကွ့အ့ၣ်တက့တက့လီၤဒုန့ၣ် ပတဲသကိးတၢ်ယၤဒီး ပတဲသကိးတၢ်ဒီး ပတံၤ တံၤမၠၣ်သွ့အမါ ဒေါ်ဝင်းကြည်ယၤဒီးနီၤ. တံၤမၠၣ်သွ့အမါ ဒေါ်ဝင်းကြည် န့ၣ် တဲပၠးပှၤလၢ နသုတံၤန့ၣ်ယၤ အကသံန့ၣ်ဘၣ်ဒီး အကစၢ်သ့ၣ်ညါလီၤသးက့ဧါသၢ. ဖဲတချုးလၢအသံဒံးဘၣ် လၢဂီၤခီ 7 နၣ်ရံၣ်အဆၢကတီၢ်န့ၣ် အဝဲကိးယၤဘျီဒုန့ၣ် အဝဲတဲယၤ ယမ့ၢ်သံန့ၣ် လၢယချီၣ်ဖီလာ်န့ၣ် ယစ့အိၣ် 40000, ဒီးစ့ 40000 န့ၣ် နသုကူၣ်ထီၣ်စးထီၣ်ဘျီဒုန့ၣ် ဖံးအီၣ်မၤအီၣ်ယၤဒီး ဖဲန့ၣ်သူလၢယတၢ်ဘူၣ်ပူၤတနီၤယၤဒီး နသုမၤဘူၣ်ထီၣ်ယၤန့ၣ် တလိၣ်မၤဒိၣ်ဒိၣ်မုၢ်မုၢ်ကံကံကဲကဲဘၣ်. မၤဖဲအသ့တၢ်ဘၣ်တၢ်န့ၣ်ဝံၤလီၤ. ဘျီဒုန့ၣ် နသုတံၤအဂ့ၢ်န့ၣ် နသုသ့ၣ်ညါလီၤတမ့ၢ်ဧါ. အတဲလိာ်ကွဲဒၣ်မုာ် အလီၤလ့ဒၣ်မုာ်, တချုးလၢအသံဘၣ်န့ၣ်ယၤ အလီၤလ့ပၠးယၤ အတဲလိာ်ကွဲပၠးယၤဒံး, တဲယၤလၢတၢ်မုၣ်ပှၢ်ဧၢ, တၢ်သးပှၢ်ဧၢ, တဲဝဲဒၣ်, နသးနာ်က့ၤသ့ၣ်န့ၣ် နသးနံၣ်န့ၣ် အိၣ်နံၣ် 70 ဘျဲၣ်လံက့ၤ. နၤနာ်က့ၤသ့ၣ်န့ၣ် နကဘၣ်ဟးက့ၤပိာ်အံၤခံလီၤ. တဲထွဲပၠးယၤကန့ၣ်ဒံး. ဘျီဒုန့ၣ် တဲဒံးဝဲဒၣ်တထံၣ်ဒီးလၢ ပဒီမိၢ်ဝၤခံဂၤ, ပမ့ၢ်သံတဘျီဃီတပြၢဃီဟီဒုဒီး တၢ်သံအမိၢ်, တၢ်သံအဘူးအလဲ တလၢာ်ခံဂီၤလၢၤဘၣ်ယၤဒီး, တၢ်သံအဘူးအလဲ, တၢ်သံအမိၢ်, တၢ်ဘူၣ်အဘူးအလဲသ့ၣ်တဖၣ်န့ၣ် ကကိၢ်ညၣ်ဖးဒိၣ်ယၤဒီးနီၤ. မ့မ့ၢ်လၢမုၢ်ဂၤဟီဒုန့ၣ်ယၤ, မုၢ်ဂၤဆိကမိၣ်လၢ အတဲလိာ်ကွဲမုၢ်ဂၤ, အလီၤလ့မုၢ်ဂၤအဃိသတးဒီး မုၢ်ဂၤနာ်အံၤသ့ၣ်န့ၣ် မုၢ်ဂၤတဲက့ၤအီၤလၢ တၢ်သးပှၢ်ဧၢ, ဂီၤဂီၤသီသီ, နဟဲတဲယၤကါအံၤဘၣ်မနုၤဒ်လဲၣ်. ဟဲတဲယၤတၢ်ကတိၤလၢနမံၤတဂ့ၤ, ကဲသံးတအိၣ်ဘၣ်ကကါအံၤတဂ့ၤ. အဝဲက့ၤတဲက့ၤယၤလၢ တမ့ၢ်ဘၣ်, တၢ်မုၢ်ပှၢ်, ယတဲနၤတဘျီညါအံၤန့ၣ် ယတဲနၤနီၢ်ကီၢ်လီၤ. တမ့ၢ်ယလီၤလ့နၤ, ယတဲလိာ်ကွဲနၤကၢ်သိးဒီးအပူၤကွံာ်ဘၣ်. ယတူၢ်ဘၣ်လၢ ယကသါအီၤဒီးတဘျဲလၢၤဘၣ်. ယကသါဒ်ယံာ်ဒီး ဒ်ဃ့းထီၣ်ဘၣ်ယၤလီၤ. ဘၣ်ဒီးယၤအံၤ ယကအိၣ်မူဘၣ်လၢဟီၣ်ခိၣ်ချၢအံၤ လၢအနၣ်ရံၣ်အတီၢ်ပူၤလီၤဧါသၢ. ယတၢ်ဆူးတၢ်ဆါသ့ၣ်တဖၣ်အံၤ အနံၣ်ယံာ်အလါယံာ်လံက့ၤတမ့ၢ်ဧါ. ယမ့ၢ်ဘၣ်တၢ်တမံၤမံၤန့ၣ် နသုတဘၣ်လိၣ်တီၣ်ထီၣ်ယၤလၢတၢ်ဆါဟံၣ်လၢၤတဂ့ၤ. ခဲကိးန့ၣ်ယါ, ကကဲထီၣ်တၢ်ကီတၢ်ခဲလၢယဖိမုၣ်ဖိခွါသ့ၣ်တဖၣ်အဂီၢ်, တမ့ၢ်လၢယတၢ်ဆူးတၢ်ဆါသ့ၣ်တဖၣ်အံၤအကဘျါလၢၤက့ဘၣ်. ကဘၣ်လဲၤဆှၢတၢ်ဆါဟံၣ်, ကဘၣ်ဟ့ၣ်ကသံၣ်ပှ့ၤကသီပှ့ၤအခန်းပှ့ၤ oxygen ပှ့ၤတၢ်ပှ့ၤမနုၤဒုနုၤဒုသ့ၣ်တဖၣ်န့ၣ်, ယ့ဒီး ကူၣ်ဒီးစးဒီး မၤအီၣ်စံးဘှါယ့, သၣ်ဒံးဟီတမ့ၢ်ဧါ. အဃိသတးန့ၣ် ယတဲပာ်စၢၤနၤနီၤ တၢ်မုၢ်ပှၢ်နီၤ. ယမ့ၢ်သံန့ၣ် တဘၣ်ဆှၢယၤလၢတၢ်ဆါဟံၣ်ဘၣ်. မၤဘူၣ်ယၤနၤအံၤသ့ၣ်န့ၣ် မၤဘူၣ်ယၤဒိၣ်ဒိၣ်မုၢ်မုၢ်တဂ့ၤ. မၤဘူၣ်ဖဲသ့တၢ်ဘၣ်တၢ်န့ၣ်ဘၣ်လီၤ. ယအိၣ်မူလၢဟီၣ်ခိၣ်ချၢအံၤန့ၣ် ယမၤဘူၣ်ပာ်စၢၤတၢ်ဒီဒူၣ်ညါလံက့ၤ. ယမ့ၢ်သံန့ၣ် တမ့ၢ်လၢယကတုၤလၢအပဲာ်သ့ၣ်မနုၤသ့ၣ်ဘၣ်. ယကတုၤလၢတၢ်ဂ့ၤတၢ်ဝါအလီၢ်တၢ်တၢ်လီၤ. နသုတံၤန့ၣ် အတဲထွဲမုၢ်ဂၤကၢ်န့ၣ်ယါဒီး အတဲမုၢ်ဂၤကၢ်န့ၣ်ဝံၤဘျီဒုန့ၣ်ယါ, နသုတံၤန့ၣ် ဆ့ၣ်နီၤလၢခးဆ့ၣ်နီၤလိၤ. အတဲကၢ်န့ၣ်ဝံၤဘျီဒုန့ၣ် အဝဲ ပိာ်လီၤခိၣ်သၣ်ဃံလၢ ခးဆ့ၣ်နီၤအလီၢ်ခံအတၢ်ဒိးသန့ၤသးဘျီဒုန့ၣ် ဘံၣ်လီၤဝဲဒၣ်အမဲာ်ကွံာ်ဒီး ယဆိကမိၣ်လၢညီနုၢ်အဝဲမံလီၤမး. မ့ၢ်ဝဲလဲၣ်, မုၢ်ထူၣ်ဒီး 11 နၣ်ရံၣ် 45 မံးနံးအတီၢ်ပူၤန့ၣ် နတံၤ, နသုတံၤ အသးသမူဟးထီၣ်ကွံာ်ဝဲဒၣ်န့ၣ်လီၤ. ဖိဒိၣ်သ့ၣ်ဧၢ, နသုတံၤအသံဒၣ်အံၤန့ၣ် တကိးထီၣ် နီတမံၤဘၣ်. လီၤဂာ်ကၢ်သိးဒီးပှၤမံမံဒီးပှၤသံလီၤ. ကိးဒီးတဟူ ထိၣ်ဟူးထိၣ်ဂဲၤအီၤဒီးတနီၣ်ထီၣ်အသးလၢၤဘၣ်. အ့ ကစၢ်ကျီဘီ တဘျီညါအံၤဒုး ယဝၤသံနီၢ်ကီၢ်လံမုၢ်, နၤဒုးနလဲၤဆိလံ. ယကဟးက့ၤပိာ်နခံဒၣ်ဝဲ တၢ်ဖုပှၢ်ဧၢ, ယကဟးက့ၤပိာ်နခံဒၣ်ဝဲ. မုၢ်ဂၤဒီးဝ့ကၠံ, ပတံၤမၠၣ်သွ့အမါ မုၢ်ဂၤဒီးဝ့ကၠံတဂၤ တဲပၠးပှၤဒ်န့ၣ်ဝံၤဒီး မဲာ်ထံမဲာ်နိလီၤဒီး ဒဲလီၤပၠးဒီးအသးနါပှၢ်ဒီး ဟီၣ်ကဒီးဝဲဒၣ်လၢအသီတဝီကဒီးန့ၣ်လီၤ. ဖဲန့ၣ်နီၤ ဘူးတံၢ်ဆွေမျိုးသ့ၣ်တဖၣ် နၤဆီးယၤဆီးဒီး နၤတဲမုာ်အသး ယၤတဲမုာ်အသးဒီး ဖဲန့ၣ်မးန့ၣ် မုၢ်ဂၤဝ့ကၠံတဂၤ ဟီၣ်ပတုာ်ကွံာ်ဝဲဒၣ်ဒီး ကသါပၠးတကုာ်တကုာ်ဒံးန့ၣ်လီၤ. လၢပတံၤအခိၣ်ဒီတကပၤန့ၣ် ဘၣ်တၢ်ပာ်ဃာ်ဒီးဝၣ်ခိၣ်မီၤတဖျၢၣ်ဒီး ဝၣ်ထ့ခိၣ်မီၤတဖျၢၣ်ဒီး မ့မ့ၢ်လၢဝၣ်ထ့ခိၣ်မီၤဟီဒုန့ၣ် ပာ်လီၤဝဲဒၣ်လၢအီထီတကပၤဘျီဒုဒီး လၢဝၣ်ထ့အခိၣ်မီၤတဖျၢၣ်အပူၤအံၤန့ၣ် ပှၤလူလီၤဃာ်ဝဲဒၣ်ဒီးဃုသးပှဲၤပှဲၤန့ၣ်လီၤ. လၢဝၣ်ထ့ခိၣ်မီၤအခိၣ်ဒူအလိၤဟီဒုန့ၣ် ဘၣ်တၢ်ဒွဲၣ်ထီၣ်ဃာ်အီၤဒီးပနဲတဘိန့ၣ်လီၤ. ယကွၢ် ပနဲတဘိအံၤကလၢာ်လီၤဒီး ပနဲတဘိအံၤမ့ၢ်လၢာ်ဒု ကအူအီၣ်ထီၣ်ဝၣ်ထ့ခိၣ်မီၤတဖျၢၣ်အံၤလီၤ. ယဘၣ်ယိၣ်ဒၣ်ဘျီဒုန့ၣ် ယဒွးလၢယကလဲၤဒွဲၣ်ထီထီၣ်က့ၤပနဲယါဒီး ဖဲန့ၣ်ပှၤအိၣ်ခိးတၢ်ဖဲန့ၣ်တဂၤဟီဒုန့ၣ် တဲယၤလၢ တလိၣ်လၢၤဘၣ်, ပနဲမ့ၢ်လၢာ်ဘျီဒုန့ၣ်ဝံၤလီၤ, တၢ်ဝဲအံၤမ့ၢ်လၢာ်ဘျီဒုန့ၣ်ဝံၤလီၤယါဒီးနီၤ. ဟါ, တၢ်တခါအံၤပှၤမၤမနုၤဒ်လဲၣ်, လီၤလီၤဆီဆီယါဒီးနီၤ. လၢပှၤသံအခိၣ်ဒီန့ၣ် ပှၤကပာ်လၢခိၣ်မီၤဝၣ်ထ့, ပှၤကလူလီၤဒီးဃုသးလၢအပူၤ, မ့ၢ်ဘျီပှၤကဒွဲၣ်ထီၣ်ပနဲယါအံၤန့ၣ် တထံၣ်ဘၣ်နီတဘျီလဲၣ်, မ့ၢ်ပှၤမၤက့မနုၤဒ်လဲၣ်ယါဒီး ဖဲန့ၣ်နီၤ ပှၤလၢဆ့ၣ်နီၤအိၣ်ခိးတၢ်တဂၤအံၤဟီဒုန့ၣ် တဲယၤလၢတၢ်အံၤ ပမၤဝဲဒၣ် တၢ်ရဲၣ်တၢ်ကျဲၤဘၣ်ဃးဒီး တၢ်တြီမူခိၣ်မး. အတဲယၤဒ်န့ၣ်ဘျီဒုန့ၣ်နီၤ ဘူးထီၣ်လၢပနဲဘူးကလၢာ်ဘျီဒုန့ၣ် အဝဲအူပ့ၤဝဲဒၣ်ပနဲဘျီဒုန့ၣ် ကၠီထီၣ်ဝဲဒၣ် ခိၣ်မီၤဝၣ်ထ့တဖျၢၣ်အံၤဘျီဒုဒီး စံၣ်လီၤဝဲဒၣ်လၢဟံၣ်ဖီလာ်န့ၣ်လီၤ. ပှၤတဂၤအံၤ အစံၣ်လီၤလၢဟံၣ်ဖီလာ်လီၤဒုန့ၣ် အဝဲစိာ်ထီၣ်န့ၢ်ဝဲဒၣ် ဃုသးလၢခိၣ်မီၤဝၣ်ထ့တဖျၢၣ်အံၤပူၤလီၤဒုန့ၣ် အဝဲဟးဖှံဝဲဒၣ်ဟံၣ်ကရၢၢ်ဝးဝး, ဖှံဝဲဒၣ်ဟံၣ်လီၢ်ခံ ဟံၣ်မဲာ်ညါ ဟံၣ်ကပိာ်ဟံၣ်ကပၤန့ၣ်ဒီး ဃုသးသ့ၣ်တဖၣ်အံၤဧါဒီးနီၤ. ဖဲန့ၣ် ပဝဲဒၣ် ပဘၣ်တဲလၢလိၤလၢပနီၢ်ယါဒီး ပနီၢ် မၢ်အ့လၣ်န့ၣ် အဝဲဟဲဃီၤလၢပအိၣ်ဒီးတဲဝဲလၢ နသုကွၢ်သရၣ်တဂၤအံၤ အလီၤဆီဘၣ်နသုလံတမ့ၢ်ဧါ. သရၣ်တဂၤအံၤန့ၣ် အဖျဲးတပှၢ်လီၤ. သီတနၤကျၢၤန့ၣ် အတမံဘၣ်. အဝဲဆးလီၤဝဲဒၣ်အ့လၢခိၣ်မီၤဝၣ်ထ့တဖျၢၣ်အပူၤအံၤဘျီဒုန့ၣ် အဝဲလူလီၤဝဲဒၣ်ဒီးဃုသးအူသ့ၣ်တဖၣ်အံၤဧါဒီး မ့ၢ်ဘျီဒုန့ၣ် သီတနၤကျၢၤ အဝဲဆ့ၣ်နီၤဒွဲၣ်ထီၣ်ဝဲဒၣ်ပနဲ လၢတဘိဒီးဒွဲၣ်ထီၣ်တဘိ, လၢတဘိဒွဲၣ်ထီၣ်တဘိ, တုၤလၢမုၢ်ဝါထီၣ်တစုလီၤ ပုၢ်ဒ့သ့ၣ်ဧၢ. ခီဖျိလၢအမၤန့ၢ်ပှၤကကါအံၤအဃိသတးန့ၣ် သ့တနံၤကျၢၤ သီတနၤကျၢၤန့ၣ် မူခိၣ်တစူၤဘၣ်နသုတထံၣ်ဧါ. တၢ်မ့ၢ်သးဒုး ပဘၣ်ဟ့ၣ်မၤဘူၣ်အီၤ, ယဲၢ်မၢဘၣ်က့ၤ မ့ၢ်ဘၣ်တဲဟီဒုန့ၣ် ကဲဝဲဒၣ်သရၣ်လၢအတြီမူခိၣ်ယၤဒီး ပုၢ်ဒ့သ့ၣ်ဧၢ, ခီဖျိလၢအတြီန့ၢ်ပှၤမူခိၣ်အဃိသတးန့ၣ် နသုဖါတံၢ် အတၢ်သံအမူးအဘူၣ်တဘျီညါအံၤ မူခိၣ်တစူၤတၢ်တစူၤတၢ်တလီၤဘၣ်နသုတထံၣ်ဧါ. ဝံၤဝဲတဲဝဲဂ့ၤဂ့ၤဘၣ်ဘၣ်အဃိသတးန့ၣ် ယကနၣ်ဒုး အတၢ်ဒီးအကြၢးကွီၢ်လီၤမုၢ် ယဲၢ်မၢဘၣ်အံၤန့ၣ်. ဖဲန့ၣ် ယၤဟီဒုန့ၣ် ယကးက့ၤလၢ မ့ၢ်ဒ်န့ၣ် မုၢ်ဂၤဝ့ကၠံ အတၢ်စဲးလီၤသး အဘၣ်ဆၢဘၣ်တီၢ်အီၤမး တမ့ၢ်ဧါ. ဖဲန့ၣ် ယမုၢ်ဂၤဝ့ကၠံန့ၣ် တဲက့ၤယၤလၢ ဘၣ်ဆၢဘၣ်တီၢ်ဒုး တမ့ၢ်ဘၣ်ဖိဒိၣ်ဧၢ, ကယဲၢ်မ့ၢ်သရၣ်တဂၤအံၤ အမၤန့ၢ်ပှၤန့ၣ်န့ၣ် မူခိၣ်တစူၤဘၣ်သပှၢ်ကတၢၢ်လီၤ. တၢ်ခဲလၢာ်ခဲဆ့လၢအရဲၣ်ကျဲၤန့ၢ်ပှၤန့ၣ် ကဲထီၣ်လိၣ်ထီၣ်ခဲလၢာ်လီၤ. မ့ၢ်ကၢ်န့ၣ် သရၣ်န့ၣ်အအိၣ်ဖဲလဲၣ်မုၢ်ဂၤ, သရၣ်န့ၣ်အအိၣ်လၢ ဆယ်မိုင်လူ ဆယ်မိုင်ကုန်း ကျောက်တန်း လၢအကျိၤ အကျဲခွဲ အကျဲဖးဒ့တကပၤန့ၣ်လီၤ. အမံၤလၢ သရၣ်လၢအတြီမူခိၣ် အတံအ့သီလီၤ. သရၣ်တဂၤအံၤ မ့ၢ်သရၣ်တဂၤလၢအမံၤဒိၣ်လီၤ. ခီဖျိလၢမုၢ်ဂၤသ့ၣ် ဒီဘူးဒီတံၢ်လိာ်သးဒဲးအီၤတစဲးတမှဲးအဃိသတးန့ၣ် အဝဲဟံးပှၤအပှ့ၤဘၣ်ဂီၤဖိလီၤ. အစိာ်န့ၢ်ပှၤယါဒီး မ့မ့ၢ်လၢပှၤအဂုၤအဂၤန့ၣ် ဟံးဝဲဒၣ်တကလးညါ ဖဲပဟီၣ်ကဝီၤ ဖဲပဒူသဝီတပဲၢ်တပၢ်အံၤန့ၣ် သရၣ်ဂ့ၤ သရၣ်ဝါ သရၣ်လၢအဖျဲးသ့ၣ်တဖၣ် ဟးထီၣ်အါမး ပိၢ်ထီၣ်အါမး. နသုသ့ၣ်ညါလီၤတမ့ၢ်ဧါ ဖိဒိၣ်သ့ၣ်. မုၢ်ဂၤသ့ၣ်သဝီအမံၤလၢ တၢ်စုၣ်အလူၢ် အစ့ၣ်ကိ ဒ်သိးဒီးအမံၤတၢ်စုၣ်အလူၢ် အစ့ၣ်ကိအသိးန့ၣ် ပဝဲဒၣ်ပသဝီအံၤန့ၣ် အိၣ်ဒီးတၢ်ဟူးတၢ်ဃၢ် စုထံးခီၣ်ထံးလၢအစုၣ်အၢသ့ၣ်တဖၣ် အါမးတမ့ၢ်ဧါ. အါတအါန့ၣ် ဖိဒိၣ်သ့ၣ်ဧၢ, နကျၢၢ်လီၤပၠးဝဲလီခီလၢ ဟီၣ်ခိၣ်လိၤနီတနၤန့ၣ်ဘၣ်လီၤ. မုၢ်ဝါထီၣ်န့ၣ် နလဲၤကုၢ်ထီၣ်လီခီဝဲန့ၣ် နဘၣ်ကုၢ်ထီၣ်လၢတၢ်ပလီၢ်ပဒီပူၤလီၤ. လၢလီခီဖီလာ်န့ၣ်ဧါ, မဲာ်တဲးချဲး မ့တမ့ၢ်ဘၣ်ဒၤဘီသ့ၣ်န့ၣ် အဟဲနုာ်လီၤအိၣ်ကဒု, ဟဲနုာ်လီၤအိၣ်လၢလီခီအပူၤလီၤ. ဂုၢ်အၢဂုၢ်သီသ့ၣ်တဖၣ်နၤအံၤသ့ၣ်န့ၣ် အါမး, မ့မ့ၢ်လၢဟံၣ်လီၢ်ခံ သ့ၣ်မုၣ်အလီၢ်န့ၣ်ဧါ, နမ့ၢ်ထုးထီၣ်သ့ၣ်မုၣ် နမ့ၢ်လဲၤဟံးအီၤသ့ၣ်မုၣ်န့ၣ် နဘၣ်လဲၤဟံးလၢတၢ်ပလီၢ်ပဒီပူၤလီၤ. ခိၣ်နီၤလဲၢ်ခံနီၤလဲၢ် ဂုၢ်ဘၣ်အၢဂုၢ်သီသ့ၣ် အါရၤမး. ဖဲပူၤကွံာ်တသီခံသီန့ၣ်လီၤ, နသုပုၢ်တိကၠံတဂၤန့ၣ် အဝဲလဲၤဟံးထီၣ်န့ၢ်သ့ၣ်မုၣ်ယၤဒီး ဖဲဖဲန့ၣ် ဂုၢ်ဘၣ်အၢဖျးပသ့အီၤတထံၣ်န့ၣ် ပလဲၤကိးက့ၤဝဲဒၣ်သရၣ်သီဘျီဒုန့ၣ်, သရၣ်သီကူစါယါဘျါန့ၢ်အီၤတထံၣ်ဃီန့ၣ် ဂုၢ်စုၣ်သ့ၣ်ဟးထီၣ်ဝံၤတထံၣ်ဃီန့ၣ် ဘျါဝံၤတထံၣ်ဃီလီၤ. ပမ့ၢ်ကဘၣ်လဲၤဆှၢလၢ ဝ့ၢ်အတၢ်ဆါဟံၣ်ဒုး နကဘၣ်ဟးထီၣ်လၢသဝီပူၤတက့ၢ်က့ၢ်, နကဘၣ်ဟးဃုကါတက့ၢ်က့ၢ်, ကတ့ၢ်တၢ်ဒီးကယံာ်လၢ 2 နၣ်ရံၣ်ညါအဃိသတးဒီး တိကၠံန့ၣ်တမ့ၢ်လၢ အကမူလၢၤဘၣ်. လၢကျဲဘၢၣ်တီၤလိၤန့ၣ် အသးသမူကဟးဒီးလိာ်ဖဲန့ၣ်လီၤသု. ဖဲန့ၣ် ယၤတဂၤယကနၣ်ဘျီဒီး မ့ၢ်ကဲနၤ မုၢ်ဂၤတဲဒၣ်အံၤ, မ့ၢ်ယနၤနီၤမုၢ်ဂၤနီၤ, သဝီဒီးအကစၢ်စၢ်ဒီး ကွၢ်လီၤသးမုာ်ယၤဒီးနီၤ, တၢ်မ့ၢ်သးမုၢ်ဂၤဧၢ, ဘၣ်မနုၤဃိလၢသဝီတဖျၢၣ်အံၤ ပှၤဘၣ်ကိးလၢတၢ်စုၣ်အလူၢ် တၢ်စုၣ်အသဝီလဲၣ်. တၢ်ဝဲန့ၣ်န့ၣ် ခီဖျိလၢပသဝီအံၤ တၢ်ဖိတၢ်လံၤလၢအအိၣ်ဒီးတၢ်စုၣ်တၢ်ပျၢ်သ့ၣ်တဖၣ်န့ၣ် အါအဃိသတးဒီး ပှၤကိးကၢ်န့ၣ်ယၤဒီး လၢမုၢ်ဂၤသ့ၣ်အိၣ်တကပၤအံၤန့ၣ်, လၢမုၢ်ဂၤသ့ၣ်သဝီတကပၤအံၤန့ၣ် သဝီအမံၤန့ၣ် အါထဲလူၢ်လူၢ်လဲၤလဲၤလီၤ. မုၢ်ဂၤသ့ၣ်သဝီန့ၣ် တၢ်စုၣ်အလူၢ် အစ့ၣ်ကိ, မ့မ့ၢ်လၢသဝီလၢအမဲာ်ညါတကပၤဟီဒုန့ၣ် ကိးဝဲဒၣ်လၢပၣ်ကိ ပၣ်လူၢ်, မ့မ့ၢ်လၢသဝီလၢကလံၤထံးတဖျၢၣ်ဒီးကလံၤစိးတဖျၢၣ်ဟီဒုန့ၣ် ကိးဝဲဒၣ်အမံၤလၢ မြရာကုန်း ဒီး ကျွန်းကုန်း, မြရာအလူၢ်ဒီး ကျွန်းအလူၢ်ယၤဒီး မ့မ့ၢ်လၢသဝီလၢမုၢ်နုာ်တကပၤဟီဒုန့ၣ် ပှၤကိးဝဲဒၣ်လၢ သဖန်းကုန်း, သဖန်းအလူၢ်န့ၣ်လီၤ. မ့ၢ်ဒီးနီၤမုၢ်ဂၤနီၤ, အိၣ်ထဲအလူၢ် အိၣ်ထဲကိလဲၤလဲၤလီၤမုၢ်နီၤ. သဝီယဲၢ်ဖျၢၣ်လၢာ်အံၤန့ၣ် မ့ၢ်ဘၣ်ဆၢဘၣ်ဃးထီၣ်ဒီးတၢ်ဘူၣ်တၢ်ဘါ ပရဟိတ တၢ်မၤစၢၤဖံးစၢၤမၤစၢၤသ့ၣ်တဖၣ်န့ၣ်န့ၣ် အဝဲသ့ၣ်သူၣ်ဆူၣ်သးဂဲၤတပှၢ်လီၤ. အခါအံၤနာ်က့ၤသ့ၣ်န့ၣ်ယါ, နသုတံၤ အတၢ်သံအမိၢ်အံၤနာ်က့ၤသ့ၣ်န့ၣ် လၢတဂၤလၢလီၢ် တဂၤလၢကျဲန့ၣ် အဝဲသ့ၣ် ဖှဲးထီၣ်သးတဂၤတဖှဲးတဂၤတဖှဲးလီၤဒုန့ၣ် မၤစၢၤဝဲဒၣ်စးထီၣ်လၢခီၣ်ထံးတုၤလၢအဝံၤတစုအံၤလီၤယါဒီး စးထီၣ်လၢအသံဝံၤ ပှၤဟဲဆီၣ်သီမ့ၢ်ဂ့ၤ, စးထီၣ်လၢပှၤလဲၤခူၣ်လီၤမ့ၢ်ဂ့ၤ, မုၢ်ဂၤသ့ၣ် မၤတဘၣ်လိၣ်ဖီမ့ၤဘၣ်. လၢသဝီဒီတဖျၢၣ်အပူၤအံၤန့ၣ်ယါ, ဟံၣ်တဖျၢၣ်န့ၣ် အဝဲသ့ၣ်ဖီန့ၢ်ပှၤမ့ၤ တဂၤန့ၣ်ခံတလီၢ် ခံတလီၢ်, မုၢ်ဂၤသ့ၣ်ဟီဒုန့ၣ် အိၣ်တကူးတၢ်ဖီဂ့ၤကသူလီၤယါဒီး ဖဲန့ၣ် ယၤဟီဒုန့ၣ် ဟါ, ဘၣ်မနုၤဒုလဲၣ်မုၢ်ဂၤ, ဒီးယဆိကမိၣ် ပှၤဟဲဖီဖှိၣ်ဖဲ ပှၤသံဟံၣ်လီၤတမ့ၢ်ဧါ. မ့မ့ၢ်လၢ အသီလၢအပူၤကွံာ်သ့ၣ်တဖၣ်န့ၣ် မူခိၣ်စူၤန့ၣ်တထံၣ်ဧါ. ဖဲန့ၣ်အခါဟီဒုန့ၣ် ပတဖံးဘၣ်ဒံး သရၣ်တြီမူခိၣ်ဒံးဘၣ်. ပှၤဒူဖိသဝီဖိဒု တဲပျးပှၤယါဒီး ငါဂ့ၤသရၣ်တြီမူခိၣ်န့ၣ်ယါဒီး တၢ်မ့ၢ်သးနသုဖိဒိၣ် ထိၣ်ထိၣ်ဒီးတိကံခံဂၤန့ၣ် တဲဝဲဒၣ်ဧၢ, မူခိၣ်စူၤဒီး ကစၢ်န့ဆၢၣ်တၢ်ကစၢ်လီၤ. မ့ၢ်ဘၣ်သးစူၤတစူၤဒီး မ့ၢ်တဘၣ်သးစူၤဘၣ်န့ၣ် တစူၤဘၣ်လီၤယါ. လဲၤငါဒီးလၢသရူးသရၣ်တြီမူခိၣ်ဒီး ဝဲဒၣ်ဒုးပတနာ်ဘၣ်ယ့ၣ်. ခီဖျိလၢနသုဖိဒိၣ်ခံဂၤန့ၣ် အတဲဝဲဒၣ်ကန့ၣ်အဃိသတးဒီး ပဝဲဒၣ်နာ်က့ၤသ့ၣ်န့ၣ် ပအိၣ်ခိးကွၢ်ဝဲတၢ်အဆ့ၣ်အန့ၣ်န့ၣ် ဖဲမူခိၣ်စူၤအနံၤသ့ၣ်တဖၣ်န့ၣ် ပကဖီဖှိၣ်မ့ၤယါန့ၣ်ဒီး တသ့က့ၢ်ဘၣ်တမ့ၢ်ဧါ. အဃိသတးဒီးပှၤသဝီဖိသ့ၣ်တဖၣ်န့ၣ် ဟံးမူဒါဒီးဖီန့ၢ်ပှၤမ့ၤ ဟံၣ်တဖျၢၣ်န့ၣ် ခံတလီၢ် ခံတလီၢ်ယါဒီး တုၤလၢယမုၢ်ဂၤန့ၣ် အတဲက့ၤပှၤဒ်န့ၣ်ဝံၤဒီး တဲက့ၤဝဲဒၣ်လၢ အီ မုၢ်ဃ့ၢ်လီၤတနၣ်ရံၣ်လံ, အီၣ်ဂ့ၤမ့ၤအီၣ်ဂ့ၤထံဟီ, နသုနာ်အံၤသ့ၣ်အခါအံၤ လီၤဘှံးလီၤတီၤ ဘျါလံက့ၢ်ဧါသု. တုၤလၢပမုၢ်ဂၤတဲဝဲဒ်န့ၣ်ဘျီဒုန့ၣ် အကၠီဒိၣ် ဒီးယၤ ဒီးဖိဒိၣ်ခွါထိၣ်ထိၣ် ပဝဲဒၣ်သၢဂၤ ပကွၢ်လီၤသးမဲာ်န့ၣ်လီၤ. ဖဲပဟဲလၢကျဲအခါန့ၣ် ပဟဲအီၣ်မ့ၤလၢ ဆိုင် တဖျၢၣ်, ပအီၣ်မ့ၤဒီးကသူထီၣ်ညၣ်က့နၤ, တုၤလၢပဟဲဟးခီၣ်တနၣ်ရံၣ်ဘျီဒုန့ၣ် ပကပၢၤပြိကန့ၢ်ပြိ မ့မ့ၢ်ခါအံၤဒု လီၤဘဲထီၣ်လံနၤဧၢ, ကဲကဲကဲ, ဖိဒိၣ်ကၢ်လံၤသ့ၣ် ဟဲဃီဟဲဃီ, လၢအံၤ ဆီညၣ်ကသူအီၤဒီးအိၣ်, ထီညၣ်ကသူအီၤဒီးအိၣ်, ညၣ်ကသူအီၤဒီးအိၣ်, မွဲၣ်တိၢ်, ဟ့ၣ်ကၠိၣ်ထံ ဒီးဖိဆံၣ်ဒီး အိၣ်အစိၤလီၤနၤ. သဝီယဲၢ်ဖျၢၣ်လၢာ်န့ၣ် ပှၤဟဲကိးဂၤဒဲးလီၤအဃိသတးဒီး မုၢ်ဂၤသ့ၣ်ဖီပာ်ဝဲဒၣ် ထီညၣ်အကၠီၤ 80 ညါ. ပှၤဖဲဖဲအံၤသ့ၣ်တဖၣ်န့ၣ် အဝဲသ့ၣ်အီၣ်ထီညၣ်ဝံၣ်မး, အဝဲသ့ၣ်စဲးဒိၣ်ကတၢၢ်န့ၣ်ထီညၣ်လီၤ. ကဲ ဖိဒိၣ်သ့ၣ်ဧၢ, အီၣ်နီၤ, ထီညၣ်ဒုးအိၣ်ပိၢ်ဒီဒူၣ်ညါ, သုမ့ၢ်က့ၤမးန့ၣ် သုက့ၤကၠီၤဘိၣ်အီၣ်န့ၣ်ဒံး. ပအီၣ်မ့ၤအီထံဝံၤဘျီဒုန့ၣ်နီၤ, ဖဲန့ၣ် မၢ်ဝ့မီၤ နီၢ်ဝ့မီၤန့ၣ် ဟဲပာ်လီၤန့ၢ်ပှၤ coffee သ့ၣ် ကိၣ်သ့ၣ်မနုၤသ့ၣ်ယါဒီးနီၤ, အီၣ်မ့ၤဝံၤဘျီဒုဒီး ပအီလီၤက့ၤဒီး coffee ဖိမနၤဖိဘျီဒုန့ၣ်, ပယါလီၤက့ၤတဘျုးဟၢဖိမနၤဖိဘျီဒုန့ၣ်နီၤ, ဖၢထီၣ်ပၠးလၢမီၤထူဘျီဒုဒီး ပပြိကလံၤတဲသမုတဲသကိးတၢ်ယါဒီး ဖဲန့ၣ်နီၤ ပအိၣ်ဘှံးအိၣ်သါဝံၤဘျီဒုန့ၣ် ပဖၢလီၤတၢ်မၤဘူၣ်. ဖဲန့ၣ် ကၠီဒိၣ်န့ၣ် ကိးဝဲဒၣ် အတံၤအမါလၢ ဝ့ၢ် မုၢ်ဂၤဒီးဝ့ၢ်ကၠံ လ့ ပဝဲဒၣ်ပဆွံလီၤတိၢ်မၤဘူၣ်နီၤအံၤ. မ့ၢ်ဘၣ်ဃးဒီးအတံၤအတၢ်သံမိး ဘၣ်ဃးဒီးတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ် တဲကျၢၤယၤနီၤ. ခီဖျိလၢယတံၤအဃိသတးန့ၣ် ယကတူၢ်လၢာ်သးဒၣ်ဝဲ ယကထုးထီၣ်ဒၣ်ဝဲခဲလၢာ်ခဲဆ့. မုၢ်ဂၤန့ၣ်နီၤ ဟံးန့ၢ်ဝဲဒၣ်တၢ်မၤဘူၣ်လၢပမၤဘူၣ်ဘျီဒုန့ၣ် လဲၤဟ့ၣ်လီၤဝဲဒၣ် ဖိဒိၣ်မုၣ် နီၢ်ငွေသိန်းန့ၣ်လီၤ. အိၣ်တကၠိၢ်ဖိဘျီဒုန့ၣ် အဟးက့ၤလၢပအိၣ်ဒီး တလိၣ်တၢ်နီတမံၤလၢၤဘၣ် ဖိဒိၣ်သ့ၣ်ဧၢ, အခါအံၤနသုမၤဘူၣ်လီၤ 60000 တမ့ၢ်ဧါ. နသုမၤဘူၣ်လီၤစ့ 60000 အံၤမ့ၢ်တပာ်ဘၣ်ဘၣ်န့ၣ် လၢတၢ်မၤဘူၣ်စ့န့ၣ် ပိၢ်ဒံးခံကလီၢ်ဒံးညါ. ခဲလၢာ်ခဲဆ့ဒီးနသုမၤဘူၣ်လီၤ 60000 အံၤန့ၣ် စ့ပိၢ်ဝဲဒၣ်ခံကလီၢ်ဒီး 60000 ယါဒီး ဖဲန့ၣ်အဆၢကတီၢ်န့ၣ် ဖိဒိၣ်ခွါအမံၤလၢ မ့ၢ်စ့းန့ၣ် ဟဲကိးပှၤဒ်သိးဒီး အဝဲကဟးယံၤပှၤလၢကျီပူၤန့ၣ်လီၤ. မ်မ့ၢ်စ့းန့ၣ် အကဲဝဲဒၣ် မုၢ်ဂၤဒီးအ့လၣ်အဖိန့ၣ်လီၤ. အဝဲသ့ၣ်နၤအံၤသ့ၣ်န့ၣ် အိၣ်လၢဝ့ၢ်ပူၤတကပၤယဲလီၤ. ဖဲပတံၤသံဝံၤတသီအလီၢ်ခံန့ၣ် အဝဲသ့ၣ်နၤအံၤသ့ၣ်န့ၣ် ဘၣ်တၢ်ကွဲမုာ်အီၤဒီး ဟဲတုၤဝဲဒၣ်န့ၣ်လီၤ. ပတုၤလၢကျီပူၤဘျီဒုန့ၣ် မၤသးဒ်သိးဒီးကပၢၤကနံၤသ့ၣ်တဖၣ်န့ၣ် လီၤမၢ်ကွံာ်က့ၤယၤဒီးနီၤ. ပမုၢ်ကအိၣ်လၢတၢ်ဘူၣ်ဟံၣ်ပူၤဒုဒီး ပှၤတမှံၤပှၤတပျီၤဒီး ပှၤဖီအီၣ်တ့ၤအီၣ် ပှၤအီၣ်မ့ၤအီထံယါန့ၣ် ကပၢၤကနံၤခးက့ၤနၤ. တုၤလၢပတုၤလၢကျီပူၤဘျီဒုန့ၣ်နီၤ, လၢကျီပူၤအံၤန့ၣ် အိၣ်ဝဲဒၣ်ဒီးသခိးထူၣ်, သန့ထူၣ်, ဒီးသကွံထူၣ်သ့ၣ် အိၣ်ဆိၣ်က့ၤလီၤနၤ. သ့ၣ်ဒိၣ်ဝၣ်ထီဒီးအိၣ်က့ၤအဃိသတးန့ၣ် လၢကျီတဖျၢၣ်အံၤပူၤဒု တၢ်ခုၣ်ယုၢ်လီၤနၤ. ဖဲန့ၣ်နီၤ ပဝဲဒၣ်ဒီဖိဒိၣ်ဖါတံၢ်ဘိးတံၢ်ဆွေမျိုးသၢဂၤလွံၢ်ဂၤအံၤ ပဆ့ၣ်နီၤလၢပနွဲၢ်ဖးဒိၣ်တခိၣ်အခီၣ်ထံးဘျီဒုဒီး ဖဲန့ၣ် ပတဲသကိးဘၣ်ဃးဒီးတၢ်သံ, ဘၣ်ဃးဒီးတၢ်ဆါမသၣ် တၢ်လဲၤခူၣ်လီၤပှၤသံ, တၢ်လဲၤခီဖျိသ့ၣ်တဖၣ်ယါဒီး ဖဲလၢပလဲၤခူၣ်လီၤဝဲဒၣ်ပတံၤတနံၤန့ၣ်န့ၣ် မ့မ့ၢ်လၢပှၤဒိဖဲပှၤဂဲၤလိာ်ကွဲကစၢ်သ့ၣ်တဖၣ်န့ၣ် အယိးဝဲဒၣ်လၢအလီၢ်ခံန့ၣ်ခံဂၤ, မ့မ့ၢ်လၢပဝဲဒၣ်ဟီဒုန့ၣ် ပအိၣ်လၢတၢ်မဲာ်ညါ ပယိးဝဲဒၣ်လၢအခိၣ်ကၠီၤတကပၤန့ၣ် တကပၤသၢဂၤသၢဂၤ ခဲလၢာ်ခဲဆ့ဃုဂၤယါဒီး လၢအလီၢ်ခံခံဂၤ ဃုနွံဃိးဂၤယါဒီး တၢ်သွၣ်ခိၣ်ဃီဒု ဒီးပသဝီန့ၣ် ယံၤဝဲဒၣ်တမိုင်ညါမ့ၢ်နီၤ, 1 မိုင်ယါဒီး 1 မိုင်ဒုတၢ်ဖးယံၤဖိညါယဲနၤ. အဃိသတးန့ၣ် ပလဲၤယိးဝဲဒၣ်တလါန့ၣ်နီၤ, ဒီးပလဲၤယိးနၤအံၤသ့ၣ်န့ၣ် ပဘၣ်မၤသူၣ်ဖှံသးညီတၢ်က့ မ့ၢ်ဧါ, ပဂဲၤလိာ်ကွဲတလါယဲမး. ဖဲန့ၣ် ပကိးထီၣ်ပၠး တၢ ခံ သၢ ပမၤထီၣ်တၢ်သးဝံၣ် ဟ့ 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 တထံၣ်ဃီန့ၣ် ပကွံာ်ထီၣ်ဝဲဒၣ်တလါန့ၣ်မ့ၢ်နီၤ, ပဆဲးဆူတလါန့ၣ် လၢတလါဟးက့ၤလီၤအံၤတထံၣ်ဃီန့ၣ် ပှၤဘၣ်ဒီးဖံဘၣ်ခိၣ်ပအိးထီၣ်ညီက့လီၤနၤ. မ့မ့ၢ်လၢယၤဟီဒုန့ၣ် ယနီၣ်ထီကတၢၢ်လၢပှၤကျါအဃိသတးဒီး ပှၤ ယဘၣ်တူၢ်နၤကတၢၢ်လီၤနၤ. လၢကျဲန့ၣ် ပကၠီၤထီၣ် ပကွံာ်ထီၣ်တလါယဲကါအံၤ ဒီးနီၣ်ယီၤဘိသ့ၣ်နၤသ့ၣ်ခဲလၢာ်ခဲဆ့န့ၣ် ဘၣ်ဒီးကအိၣ်ညီအဂီၢ် 10 ညါနၤ. မ့ၢ်ဘၣ်တဲန့ၣ် အဝဲသ့ၣ်သဝီ ပှၤသူၣ်ဘီၣ်သးစၢ် ပှၤနီၣ်ပျဲၢ်ဖိသ့ၣ်တဖၣ်အံၤန့ၣ် အဝဲသ့ၣ်ဃူအီၤဒီးဃူယဲ, ပှၤအံၤ ဖံးသကိးမၤသကိးတၢ်ညါန့ၣ် နကွၢ်ဒီးဂ့ၤမး ဒီးပတံၤအဖိဒိၣ်အမံၤလၢတိကၠံန့ၣ် အကဲဝဲဒၣ်သးစၢ်အခိၣ်န့ၣ်ဧါ. အဝဲမ့ၢ်တဲဝဲဒၣ်ဟ့ၣ်န့ၣ်ဟ့ၣ်, မ့ၢ်တဲပတုာ်န့ၣ်ပတုာ်လီၤ. အီ မ့ၢ်ကန့ၣ် ပဖိဒိၣ်ခွါတိကၠံန့ၣ် တမီၣ်န့ၣ်ညါမုၢ် သုလဲၤယီၤဝဲတလါန့ၣ် သုအီၣ်ဘၣ်သ့းဖိမနုၤဖိဒံးဧါ. အါ တံၤဧၢ, သ့းဒုးအခိၣ်သ့ၣ်လီၤယၤဒီး ပပာ်လီၤန့ၢ်အဝဲသ့ၣ်ဒီတပိဒီတကၤလၣ်, အဝဲသ့ၣ်အီပသ့းဝဲဒၣ်သ့းတကၤလၣ်န့ၣ် အီဒီနံၤအီဒီနၤလီၤ. အ့ၣ်လိာ်သးတဲအါလိာ်သး မၤဒၢလိာ်သးဒုးတအိၣ်ဘၣ်. အဝဲသ့ၣ်သူၣ်ဖှံသးညီ သူၣ်ခုသးခုဝဲကကန့ၣ် ဖိဒိၣ်ခွါအမံၤလၢမ့ၢ်စီၤတဂၤအံၤ တဲပၠးဝဲတၢ်သ့ၣ်တဖၣ်အံၤဝံၤဒီး ဟးယုာ်ပှၤလၢကျီၢ်ဖးလဲၢ်တဘ့ၣ်အပူၤန့ၣ်လီၤ. တုၤလၢပဟးဆှၣ်ဝဲဒၣ်ကျိးတဘ့ၣ်ဝးဘျီဒုန့ၣ် ဖဲကျိးတဘ့ၣ်အကပၤန့ၣ် အိၣ်ဝဲဒၣ်ဒီးထံကျိဖိယွၤလီၤဝဲဒၣ်တဘိဖိက့နီၤ. ခီဖျိလၢဂုၢ်အၢဂုၢ်သီ စုထံးခီၣ်ထံးအၢသီအိၣ်အါတလၢအဃိသတးဒီး ပဝဲဒၣ်နၤအံၤသ့ၣ်န့ၣ် ပစံၣ်လီၤလၢထံကျိဖိအကပၤမး အကၢၢ်နံၤသ့ၣ်မးန့ၣ် ပလဲၤတဘူၣ်လၢၤဘၣ်နီၤ. တုၤလၢပဟးတရံးပဟးကွၢ်ဝဲဒၣ်ကျိးတဘ့ၣ်ဝးဘျီဒုန့ၣ် ပဟးက့ၤကဒါအံၤလၢပတံၤအဟံၣ်တကပၤန့ၣ်လီၤ. တၢ်ဆၢကတီၢ်န့ၣ် အိၣ်ဝဲဒၣ်မုၢ်ဃ့ၢ်လီၤ 1 နၣ်ရံၣ်တခီ ဘူးထီၣ်လၢ 2 နၣ်ရံၣ်လံ. တုၤလၢပက့ၤတုၤလၢပတံၤဟံၣ်အမဲာ်ညါဘျီဒုန့ၣ် ဖဲန့ၣ် ပကၠီ ကၠီဒိၣ်ကတၢၢ် အမံၤလၢကၠီအီၤသၢတဂၤအံၤ အဝဲဟဲစံၣ်လီၤလၢပတံၤဟံၣ်ပူၤဘျီဒုဒီး ကဲ ပုၢ်ဒ့ဧၢ, ပဘၣ်က့ၤလီၤ. မ့ၢ်ကါတခိၣ်န့ၣ် မ့ၢ်အဘၣ်က့မနုၤဒုလဲၣ်ဒုတဲတဘၣ်ဘၣ်. အဃိသတးန့ၣ် ပကဘၣ်က့ၤဆိတစဲးဖိ. အီ, မ့ၢ်ဒ် ပဝဲဒၣ် ပနိးစဲးဝဲဒၣ်ပတံၤအမါ ဒီးဘူးတံၢ်ဆွေမျိုးသ့ၣ်တဖၣ်ဖဲန့ၣ်ဘျီဒုန့ၣ် ပဟးက့ၤဝဲဒၣ်န့ၣ်လီၤ. မ့မ့ၢ်လၢပက့ၤခီတကပၤဟီဒုန့ၣ် ဖိဒိၣ်ခွါတိကၠံ အက့ၤဆှၢဝဲန့ၣ်လီၤ. အက့ၤဆှၢဝဲအံၤန့ၣ် တမ့ၢ်ကျဲတဘိဃီဖဲပဟဲတဘိန့ၣ်ဘၣ်. အဝဲက့ၤဆှၢက့ၤပှၤလၢသဝီခံလီၤတကပၤ, အဝဲဖၠးဂုၤဝဲကျဲယါဒီးနီၤ. စးထီၣ်လၢဟးထီၣ်တထံၣ်ဃီန့ၣ် အိၣ်တကၠိၢ်ဖိန့ၣ် တုၤဝဲဒၣ်လၢကမါကၢၢ်နံၤလံ. ပဖၠးဝဲဒၣ်ကမါဖးဒိၣ်တဖျၢၣ်အံၤ အကၢၢ်နံၤဘျီဒုန့ၣ် ပဟးက့ၤတုၤထီၣ်ဝဲဒၣ်လၢကျဲဖးဒ့. ပသ့ၣ်ညါဘၣ်လၢတၢ်အံၤ ဘူးလီၤဖးဒိၣ်ညါ, ဘူးလီၤဖးဒိၣ်ညါမုၢ်. ဟးက့ၤပၢၢ်ထီၣ်ဒၣ်အံၤ ပဘၣ်ဆဲးဟးတဖၢမီၤလီၤဒီး နီၢ်တဖၢမီၤဒီးဒု ပကတုၤထီၣ်လၢ စဲးမံကိလီၤ. ပဟးက့ၤလၢဖၠးကျဲယကါအံၤ ဖးညီညါမုၢ်တၢ်လီၢ်ဃၢၤ လၢပဟးက့ၤတကပၤအံၤန့ၣ်ဧါ, ဘၣ်ဒီး 1 နၣ်ရံၣ်မးတအိၣ်ဘၣ်, ကအိၣ်မံးနံး 20, 20 ဘျဲၣ်ထဲန့ၣ်လီၤ. ပဟးက့ၤတုၤထီၣ်လၢကျဲမုၢ်ခိၣ်လံ. ပဟးဖဲကါကျဲမုၢ်ဖးဒိၣ်အဖီခိၣ်န့ၣ်နီၤ ကအိၣ်ဝဲဒၣ်မံးနံး 10 ဘျီဒုန့ၣ် တၢ်လီၢ်ဃၢၤ ပဟးက့ၤတုၤလၢ စဲးမံကိ အကါကျဲပူၤလံမုၢ်. ပဟးဒီးတကၠိၢ်ဘျီဒုန့ၣ် ပတုၤဝဲဒၣ်လၢ ပပာ်အိၣ်ပတုာ်ဃာ်ကါအအိၣ်လံန့ၣ်လီၤ. ဖဲန့ၣ်နီၤ ကၠီဒိၣ်န့ၣ် တဲဝဲဒၣ် ပုၢ်ဒ့ဧၢ, လိၤလိၤမဲာ်မဲာ် ကၠီဒိၣ်ဆဲးဂာ်ဖိလၢ ဝၤစီၤသရၣ်သ့ၣ်အိၣ်လံ, ပှၤဘှီကါသရၣ်သ့ၣ်အိၣ်လံ. အခါအံၤ ပနိထီၣ်ကါမ့ၢ်တန့ၢ်ဘၣ်န့ၣ် ပကဘၣ်ကိးကၠိဝဲသ့ၣ်လီၤ. ဖဲန့ၣ် ယဟီဒုယတဲ ကၠီဒိၣ်ဧၢ, နနိထီၣ်စၢပၠးဝဲဆိဟီ, ကါသ့ၣ်တဖၣ်အံၤ အမီၤတထီအဃိသတးန့ၣ် အကဲထီၣ်သးသ့လီၤ. ပပာ်အိၣ်ဘှံးအီၤသီတနၤကျၢၤလံကါအံၤဒု, ယဆိကမိၣ်ဒု ကဘၣ်လီၢ်ဘၣ်စးဂ့ၤလံဧါသၢ, နိထီၣ်စၢပၠးဝဲဆိ, မ့တမံၤတမံၤမးစဲးဖိယၤ တမ့ၢ်ဘၣ်, ကၠီဝံၤထီၣ်ဝံၤလံ. တၢ်တဟဲသီၣ်ဟဲသဲထီၣ်နီတမံၤဘၣ်. တ battery ဒီးယလဲပာ်အသီကဲဘှဲလီၤဒီး, န့ၢ်အသီန့ၢ်လၢအသီတီၢ်ပူၤဒံးလီၤဒီး, ဖဲမဟါတနွံန့ၣ်မးန့ၣ် ပလဲၤတုၤလၢဝ့ၢ်တကူၣ်သ့ၣ်မနုၤသ့ၣ်ဒံးဒီး အတဘၣ်နီတမံၤဒီး ကဲ, ကၠီဒိၣ်, နိပၠးဝဲနီတထံၣ်ဒီးမး, နိပၠးဝဲမ့ၢ်အါထံၣ်သၢ. ဖဲန့ၣ်နီၤ ကၠီဒိၣ်န့ၣ် တချုးလၢအနိထီၣ်အကါစဲးဒံးဘၣ်န့ၣ် အဝဲတဲတၢ်တခါနၤ, ကဲ, အိၣ်ဖှၣ်ဖှၣ်အိၣ်, အတံၤလ့မၠၣ်သွ့ဧၢ, မၤကလံပှၤ, လီၤလ့ပှၤတဂ့ၤ. ခဲကီး, ပက့ၤလၢဝ့ၢ်ပူၤတၢ်ကခံးန့ၢ်ပှၤဒီး, နီၤ တံၤမၠၣ်သွ့နီၤ, ယကဟ့ၣ်လီၤနၤအမျၢ်, အမျၢ်, အမျၢ်, အမျၢ်လီၤ တံၤမၠၣ်သွ့ဧၢ. ဖဲန့ၣ် မ့မ့ၢ်လၢယၤဟီဒုန့ၣ် ယကွၢ်ဝဲဒၣ်ကၠီဒိၣ် တံၤအီၣ်သၢတဂၤအံၤဘျီဒုန့ၣ် ယနံၤထီၣ်ကမှံကမှံယါဒီး, ဖဲန့ၣ် ယစံးကွၢ်ဝဲဒၣ်ကၠီဒိၣ်, ကၠီဒိၣ်အီၣ်သၢလၢ တၢ်ကကါအံၤသ့ၣ် နနာ်အီၣ်က့ၤဧါ. တၢ်ကကါအံၤသ့ၣ် နနာ်အီၣ်က့ၤဧါ. ယစံးအီၤဒ်န့ၣ်နာ်ဂ့ၤသ့ၣ်န့ၣ် မ့မ့ၢ်လၢကၠီဒိၣ်အီၣ်သၢဒု အတက့ၤတဲဆၢယၤနီတမံၤလၢၤဘၣ်ဒီး အဝဲဝံၤထီၣ်ဝဲဒၣ် နိထီၣ်ဝဲဒၣ်ကါသီၣ်န့ၣ်လီၤ. ကါစဲးန့ၣ်လီၤ. ဖဲန့ၣ်နီၤ ကါစဲးန့ၣ်သီၣ်ထီၣ်ဝဲဒၣ်ဝူတထံၣ်ဃီန့ၣ်လီၤ. အ့ဟ့, တၢ်အံၤ ဖးထံဆးညါမုၢ်, ကါစဲးသီၣ်ထီၣ်လံ, နိထီၣ်ကါစဲးန့ၣ်လံ. အလၢအီၤဒီးတသီၣ်လၢၤဘၣ်, battery ဂီၤဒီးတဖျါလၢၤဘၣ်. အၢၣ်နီၤ ကၠီဒိၣ်နီၤ, တၢ်အံၤ ဖးလီၤအၣ်အီ, လီၤကမၢကမၣ်ညါမုာ်ဒၣ်အံၤ, ကဲကဲကဲ, ထီထီထီ, ပကက့ၤလီၤ. ကၠီဒိၣ်န့ၣ် အဝဲတစံးဆၣ်ဝဲဒၣ်ကါဒိၣ်ဒိၣ်ဒံးဘၣ်အဃိသတးဒီး အဝဲအိးထီၣ်အအဲအကွန်မးတဘူၣ်ဘၣ်, ကလံၤချံၣ်န့ၣ်မးနီၤ, အိးထီၣ်ဝဲဒၣ်မးတဘူၣ်ဘၣ်. ပံးဃာ်ဝဲဒၣ်အဲအကွန်ဘျီဒုန့ၣ် အိးထီၣ်ဝဲဒၣ်အကါမဲာ်ကျါဘျီဒု, နီၣ်ဝဲဒၣ်ကန့ၣ်ယါဒီးနီၤ. ပကါတခိၣ်အံၤ တုၤလၢအင်းတခီအဝ့ၢ်ဘျီဒုန့ၣ် ဖိဟဲနုာ်လီၤ. Hello, သရၣ်ဧၢ, ပကဘၣ်လဲၤဒံးဧါ. ဟဲဒံးတဂ့ၤ, အခါအံၤပဟးက့ၤနီၣ်ကါတုၤလီၤလၢအင်းတခီလံ. Battery အီၤဒီးတဒုးနဲၣ်အသးလၢၤဘၣ်, အလၢအီၤဒီးတသီၣ်လၢၤဘၣ်. သနာ်က့သ့ၣ်န့ၣ် ယစံးတဆးအါဒံးဘၣ်. အဃိသတးန့ၣ် ယအိးထီၣ်အဲအကွန်မးတဘူၣ်ဘၣ်, ယနီၣ်ကကအံၤလီၤ. မ့မ့ၢ်လၢပှၤဘှီကါဖိသ့ၣ်တဖၣ်န့ၣ်ဟီဒုန့ၣ် တဲက့ၤဝဲဒၣ်ကၠီဒိၣ်လၢ အၢ သရၣ်ဧၢ, တဘၣ်လိၣ်ကိၢ်နီတမံၤတဂ့ၤ. အိးထီၣ်နအဲအကွန်န့ၣ်နီၣ်ဟီ, မ့ၢ်ဘၣ်တၢ်တမံၤမံၤန့ၣ် အိၣ်ပတုာ်လၢကျဲကပၤန့ၣ် ပဝဲဒၣ်ပအိၣ်ကတီၤပာ်စၢၤသး ready လီၤလၢအံၤ. ပအိးထီၣ်အဲအကွန်ဒီး ကၠီဒိၣ်တဂၤဟးက့ၤနီၣ်ပသ့ဝဲကါတထံၣ်န့ၣ် တုၤလၢဟံၣ်လံန့ၣ်မးန့ၣ်နီၤ, ကါတခိၣ်အံၤတဘၣ်တၢ်နီတမံၤလၢၤဘၣ်. တုၤလၢပက့ၤတုၤလီၤဒုန့ၣ် ယၤဒီးကၠီဒိၣ်ခံဂၤ ပကွၢ်လိာ်သးမဲာ်ဒီး ပတဲလိာ်သးလၢ ပလဲၤလၢပတံၤအသဝီ အမံၤလၢအစ့ၢ်ကိ တၢ်စုၣ်အလူၢ် သဝီတဖျၢၣ်အံၤန့ၣ် ပနၢ်ဟူဘၣ်ထဲ တၢ်လီၤတိၢ်လီၤဆီလဲလဲလီၤ. တကးဒံးဘၣ်န့ၣ် ပဟးက့ၤလၢကျဲန့ၣ် ပဟးက့ၤနိထီၣ်ကါန့ၣ်ဘၣ်ဒီး ပတံၤတဂၤအံၤဘၣ်ဒီး အဝဲနိးစဲးပှၤလၢ တၢ်လီၤလ့ တၢ်မၤကလံ တၢ်မၤလိာ်ကွဲပၠးဝဲဒၣ်. ခီပညီန့ၣ် အဝဲဟ့ၣ်ပှၤတၢ်သ့ၣ်နီၣ် အဝဲဟးက့ၤဆှၢက့ၤပှၤအံၤန့ၣ် ပာ်ဝဲဒၣ်လၢ တၢ်သ့ၣ်နီၣ်ဖးဒိၣ်တခါလီၤဧါသၢ. မ့ၢ်တမၤကလံဘၣ်ပှၤဘၣ်န့ၣ်ဘၣ်ဒီး အဝဲအိၣ်ဝဲဒၣ်တကဲဘၣ်ယၤဒီးနီၤ. တုၤလၢပျုၤပူၤလံန့ၣ်မးန့ၣ် အဝဲလီၤလ့ပှၤမၤကလံပှၤချၢဒံးနၤ. ပဝဲဒၣ် ပခံဂၤ ပကွၢ်လိာ်သးမဲာ်ဘျီဒုန့ၣ်နီၤ, ပနာ်သပှၢ်တၢၢ်လီၤ. တၢ်သ့ၣ်တဖၣ်အံၤဒု ကဘၣ်မ့ၢ်ပတံၤတဂၤ လီၤလ့ပှၤန့ၣ်လီၤနီၤ. မ့ၢ်တၢ်တဲဖိဒ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီ ဖံဖံဖုဖု မုၢ်ဂၤဖါတံၢ်ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.